ဝံသးလၢကိပူၤန့ၣ်နီၤ. အပှၤဝဲကနၤဝဲ ဘၣ်ဟါလၢဂ့ၤနီၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ် ကတဲလၢယဲ FC ဟဲဟးအိၣ်ယၤတုၤလံနီၤ, ယပရံသးဖိနီၤ, လၢအလီၤအဲၣ်ကိးဒံကိးဂၤ ဟဲအိၣ်ယၤတုၤခါမးနီၤ, နသးခုမးနီၤ, ဟဲတဘျုးဂၤညါနီၤ, ပကကွၢ်ဒီးသ့ၣ်ဝဲခဲကိာ်နီၤ, တၢ်မ့ၢ်ဒိးတၢ်ခံးယဲမး. ပှၤတကိးသ့ၣ်နီၤအံၤနီၤ, တိၢ်နီၣ်လၢအဝဲဒၣ် အကဲဒၣ် ပှၤသးဝံၣ်တၢ်ဖိယဲနီၤ, အသးဝံၣ်တၢ်ယဲလီၤ, သးဝံၣ်တၢ်ယဲလီၤ, သ့ၣ်ညါ Star Boy ဧါ, မ့ၢ် Star Boy ဟဲလီၤ, ဒီးတခွါ ယမ့ၢ်သ့ၣ်ညါလၢပှၤသးဝံၣ်တၢ်ဖိဟဲယၤ ယဟးက့ၤကျီယၤပျိတကုာ်, နအီၣ်ယၤပျိနကလုၢ်မုာ်ထီၣ်ဒီး, အစံးထီၣ်ကနၤ, ယၤပျိဝဲနအီၣ်စံးထီၣ်ကနၤနီၤ, နအဲၣ်ကိးဘျုးဂၤနီၤ, လဲၣ်န့ၣ်, လဲၣ်နီၤ ဟဲအိၣ်ယၤတုၤ ပှၤသးခုနီၤ, သးခုဒိၣ်မးနီၤ, လဲၣ်, လဲၣ်, အဝဲ, တဲအိၣ်ဖဲလဲၣ်ပၤလဲၣ်နဲ, Australia, ဘဲကျိးနီၤ, အမဲရကၤလဲၤလဲၤလၢ, ယဆိကမိၣ်လၢ Australia ပာ်ဃီဒီးမ့ၢ်ဘၣ်နီၤ, မ့ၢ်ဧါ, Star Boy န့ၣ်လၢန့ၣ်, ကဲအဝဲ, မၤသးဒ်လဲၣ်, ဟဲတုၤလၢတီၤဘျါဒ့, သဝီလၢဖးမုာ်ညါနၤ, မ့ၢ်ယၤ, အဝဲဒၣ်, ယတနံၤ, ထံၣ်လိာ်သးမၤသးဒ်သိးလၢထိထံပီးလီၤ, မ့ၢ်ဝဲနီၤ, ဘၣ်မနုၤဃိလဲၣ်တၢ်, ယဘၣ်သးထံၣ်နၤဖးယံာ်လံ, မ့ၢ်ဝဲ, မ့ၢ်ဝဲ မ့ၢ်ဝဲ, အဝဲဒၣ်သးခုဒိၣ်မး ဖးမုာ်ညါသဝီလၢ, ဒ်သိးလၢဘၣ်လီၤဝဲထံၣ်နုာ်ယါန့ၣ်, ယၤသ့ၣ်ဒ်သိးနၤယဲနီၤ, ထံၣ်ဘၣ်လိာ်သးသးခုဒိၣ်မး, သးခုနီၤ, သးခုဖးဒိၣ်, လၢဝဲဒၣ်, ဆိသးလၢခဲခဲမ့ၢ်ဆ့ၣ်ဒီး အဆိကမိၣ်တဲလိာ်သး, မၤယါထါညါဒ်, ဒီးအိၣ်ခါနတဲယါန့ၣ်ဒီး, ယတဲအၢမ့ၢ်ဟဲခဲမုၢ်ဆ့ၣ်ဒုး OK, အဝဲကဟးဃုက့ၤဒၣ်ဖဲ, ဖဲဒၣ်ကန့ၢ်မးယါန့ၣ်မး, ဝဲ, နဟံးထံၣ်ဘၣ်လၢတၢ်ဂီၤပူၤ, အခိၣ်ဖဲလဲၣ်ခံဒွးဘၣ်လံ, တၢ်ကွၢ်ထံၣ်ဘၣ်မးမးန့ၣ်, ဒီးမ့ၢ်မးလဲၣ်ဒၣ်လဲၤဒိလၢဂၤသ့ၣ်တပူၤ ခွ့ခွီဖဲဒၢးဂီၤတ့ၢ်မးမးလီၤ, ကဲဒီးဝဲသ့ၣ်နီၤ ပကွၢ်က့ၤလၢပှၤအီၣ်ဘၣ်ကိးမံၤအဂီၢ်နီၤ, တၢ်ဘျုးဖးဒိၣ်ယွၤဆိၣ်ဂ့ၤကိးဂၤ, မ့ၢ်, နီၤအီၣ်ဘၢဘၢနီၤ, အဝဲဒုး, ဝဲ, ခွဲးလီၤလံ အဝဲတၢ်အီၣ်ဒုး, ပတူၢ်လိာ်, တၢ်အီၣ်ဒုးအိၣ်နီတမံၤဘၣ်နီၤ, အိၣ်ဒိၣ်ခိၣ်သၣ်ဖီ, ဒိၣ်ခိၣ်သၣ်လၢ, မိၢ်ဂ့ၤတိၢ်တချုးလၢၤဘၣ်ဒီး, ခဲအံၤမုၢ်ကဟါအီၤဒိၣ်ဒီး, ဘၣ်လဲၣ်, မ့ၢ်ဧါ, အဟဲလံဧါ, မ့ၢ်ဝဲ မ့ၢ်ဝဲ, ဒီးအဝဲဒၣ်, ယစးလၢဘူၣ်န့ၣ် ဖီဒၣ်မၤသးဟဲကဲယဲ, အကယၤတဘၣ်ယဲဘၣ်မး, မ့ၢ်ဝဲ, မ့ၢ်ဝဲ, မ့မ့ၢ်ဝဲဒၣ်ဒ်ဟဲဒ်ဝံၣ်လဲၣ်ပှၤ, အီၣ်ဘၢဘၢလီၤ အီၣ်ဘၢဘၢလီၤ, ယယံာ်မးအဝဲဒၣ်ကဟဲအီၣ်ဘၣ်တကိး မ့ၢ်လၢပဒၢးယါတဘျီလီၤမးနီၤ, တၢ်ဘၣ်တၢ်ဘျုးကိးဒ့ကိးဂၤ, လၢန့ၣ်အဝဲဒၣ်, ကၠီၤနိ, ကၠီၤနိအဝဲဒၣ်အတၢ်ကၢ်အတၢ်ကၢ်, ဘၣ်မၤလီခီပယဲၤဂၤကၠီၤနိ, အဝဲဃီ, ကၠီၤနိအဝဲဒၣ်, အညၣ်ကၢ်မးနီၤဝဲနီၤ, ညၣ်ကိၢ်ဘၢနီၤ, မ့မ့ၢ်တၢ်မ့ၢ်, အဝဲ, ကၠီၤနိစုလီၤဒီး အဝံၣ်ကိးမီၢ်လၢယသ့ၣ်ညါလံ, အဖီလံ, မ့ၢ်ဝဲ, မ့ၢ်ဝဲ မ့ၢ်ဝဲ, ဝံသးလၢကိပူၤန့ၣ်နီၤ, အပှၤဝဲကနၤဝဲ, မ့ၢ်တဝံၣ်ဒုး, တလိၣ်တလိၣ်ဆှၢဃီၤန့ၢ်လိာ်သးန့ၣ်ဝံၤလီၤနီၤ, ကန့ၣ်ဝံၤလီၤ ဖီတုၤလီၤ, ဒ်သိး buffet န့ၣ်, မ့ၢ်ဝဲ မ့ၢ်ဝဲ, အီၣ်ဘၢဘၢ အီၣ်ဘၢဘၢ ဘၣ်မၤဒီးခုတံတလိၣ်ခံလိၣ်ဝံၣ်ဒိၣ်, အဝဲဒုး, အီၣ်ဘၢဘၢအီၣ်အ့စဲလီၤနီၤ, တၢ်အီၣ်ကစၢၢ်ဒုးယါလီၤမး, မ့ၢ်ဝဲ, မ့မ့ၢ်လၢန့ၣ်, မ့မ့ၢ်လၢန့ၣ် မ့မ့ၢ်တ့ၢ်နၤခံနၤဒုး ကလဲၤထုးလီၤနၤတၢ်ဖိနီၢ်ခံဒုးသီဒုးဝဲ, OK လီၤ နမ့ၢ်ဟဲန့ၣ်ကဲလံ, အကလဲၤတုၤနၤတၢ်ဖိဒုးခံဒုးဝဲ စီၤဘီပြိလံ စီၤဘီပြိလံလၢန့ၣ်, စီၤဘီပြိလံ, တၢ်မ့ၢ်သး, အဝဲဃီန့ၣ် သူၣ်ကဖုမးဝဲ အကဲကသံၣ်တခါမးနီၤ, အစုၣ်ဝဲနီၤ, အစုၣ်ဝဲ ပမ့ၢ်ကဲထီၣ်ပှၤကညီန့ၣ် ပတသ့ၣ်ညါလီၤသးဘၣ်သ့ၣ် ပထံၣ်လိာ်သးတၢ်တၢ်ဘျီန့ၣ်, ပတဲလိာ်သး ပရ့လိာ်သး ဒ်သိးလၢသ့ၣ်ညါလိာ်သးလၢ သ့ၣ်ညါညီနုၢ်လိာ်သးန့ၣ် ကဲထီၣ်ပှၤကညီန့ၣ် ဘၣ်အိၣ်လၢတၢ်အဲၣ်တၢ်ကွံမး, ထံၣ်သးန့ၣ် ဘၣ်အိၣ်လၢတၢ်အဲၣ်တၢ်ကွံ, ထံၣ်သးဒ်သိးလၢကိးဒူကိးဃါဒီးမၤဝဲဒၣ် ဘၣ်တဘူၣ်ဘၣ် အဝဲဒၣ်တဘီ, အဝဲဒၣ်ကွၢ်တမံၤ လိပာ် အမ့ၢ် အ့စ့လဲၣ်, ပှၤတမူတကိးသ့ၣ်မၤတဘၣ်ဝဲ အသးပှံၢ်ထီၣ်နၤ, ယထံဖိကီၢ်ဖိပှၤကၢ်န့ၣ် အိၣ်က့ၤအီၤ, မ့ၢ်နၤထီၣ် သ့ၣ်ကၠီၤပၤဧၢ, လဲၤကိးယၤဒံး, ကိးဒၣ်, မ့ၢ်ယၤမ့ၢ်တထီၣ်ဘၣ်ယၤ ယကမၤသံအီၤထံကီၢ်လီၤ. ဒီးပှၤလဲၤကိးသ့ၣ်ကၠီၤပၤ, လဲၤကိးထံကီၢ်ဒီး, အဝဲဆ့ၣ်နီၤလၢအလီၢ်ဆ့ၣ်နီၤဖးဒိၣ်ဖီခိၣ်န့ၣ် ကဲ ဖိၣ်ဃဲ နၤအံၤ ပှၤတဲဘၣ်လၢနမ့ၢ်ပတြၢၤဘၣ်ညီန့ၣ် ပှၤကနၣ်မုာ်ကိးဂၤဒဲးလီၤ, နမတြၢၤဘၣ်ယၤဒံး, မ့ၢ်တန့ၢ်ဘၣ်နၤဒီး နကဘၣ်တၢ်မၤသံနၤလီၤ. တၢ်ပျဲလၢကးဒီးဃဲဒီးနၤဧၢ, တထံၣ်ဃီ အဝဲဘါလီၤကၠီၤပၤယူၤလၢတဲဝဲဒၣ် ပှၤတၢ်ဒိၣ်ကၠီၤပၤဧၢ ဝံသးစူၤလီၤ ပှၤဒူၣ်အံၤအခဲသူခဲဂီၤယၤ, အမၤဟးဂီၤယၤဒ်သိးကဆွံလီၤယၤလၢတၢ်ကမၣ်ပူၤမး. တၢ်မ့ၢ်ဒ်ယတဲလိၤလိၤလီၤ တဲဝဲဒၣ်ဘၣ်ဃးလၢထံပူၤကီၢ်ပူၤအံၤန့ၣ် ပှၤကညီလၢအကဲကၠီၤဒိၣ်တၢ်ဘၣ်တံၢ်ဘၣ်ခွါဒီးဒိၣ်တၢ်ဂ့ၤထဲသိးနၤ, တအိၣ်ဘၣ်ကၠီၤပၤတဲဝဲ. ထံကီၢ်ပျဲတဲအီၤ ဟ့ၣ် ကၠီၤပၤအမျီၤနၤလံ မျီၤနၤလံ တၢ်တဲအီၤ, တၢ်ခွဲးတ့ၢ်အီၤယဲ, အမျီၤဘၣ်ဒီးပှၤတဲတၢ်နီၢ်ကီၢ်ဒီးတဲဝဲ, တမ့ၢ်တၢ်မျီၤဘၣ်တဲဝဲ အဝဲတဲတၢ်မ့ၢ်တၢ်တီလီၤတဲဝဲ. အမျီၤနၤလံ မျီၤဘၣ်ဒ်သိးယဒိၣ်တဲပူမွၤယုၢ်နီၤ. စီၤနိအဝဲဒၣ် သူၣ်ကဖုလီၤဘျီပြိလံ ပြိဂ့ၤဂ့ၤ. ဒီးတၢ် ကၠီခံဒီးတၢ်ဘၣ်တလီၤနီတမံၤဒံး လီၤဒံးဧါ. ခံခွဲးဖိဒ်လဲၣ်. မူကီၢ်န့ၣ်အိၣ်လၢအဒ့စ့ဖီခိၣ်ဒံးမ့ၢ်ဧါ. လၢန့ၣ်စဲးမ့ၢ်ဧါ. အီ တၢ်ဒ်မ့ၢ်လီၤဂာ်တကုာ်ဒီးဒုးတဲ ဘၣ်ဃးလၢတၢ်အီၣ်န့ၣ် 12 မျိုးန့ၣ် ဖီသ့ပျီ, ထံမံၤတမံၤအီၣ်ဃိးသ့ၣ်ညါပျီ, ဘၣ်စးဒိပျီဂ့ၤ. ပှၤနိးဆဲးတထံၣ်မ့ၢ် လၢခံတဟဲလီၤဘၣ် နမ့ၢ်နိးဆဲးယၤဘၣ်. အဝံၤပျၢ်လံနီၤ, အိၣ်ဒီးကနိးဆဲးလိာ်သးလီၤဝဲ. ဝဲ, ဒီးသ့ၣ်ခံ, လၢခံယဟဲန့ၣ်ဒၣ် အဝဲဒၣ်ဘၣ်ဆၢလၢနမံလၢ dollar ဒံးဒီး, နမ့ၢ်အဲၣ်န့ၣ် နိးဆဲးယၤ, အလိၣ်ဧါ နိးဆဲး, လၢခံနမ့ၢ်နိးဆဲးယၤဘၣ် ယတဟဲလၢၤဘၣ်, ယကနိးဆဲးသုညါဘျီမး ကၠိမိၢ်, ခဲဟဲလီၤ, မ့ၢ်ဆိလၢညါဘျီဒ်တဟဲလီၤဘၣ်. အိၣ်ဆူၣ်ချ့ ဆိၣ်ဂ့ၤ, ကၠီဘီ, လၢခံယဟဲန့ၣ်, နမ့ၢ်အဲၣ်န့ၣ် နိးဆဲးယၤ, နမ့ၢ်တဆိန့ၣ် ယတဟဲလီၤဘၣ်လၢခံ, ယတတဲအါနီတမံၤနီၤ တၢ်ပှၤနိးဆဲးလံဘျီ ယဘၣ်နိးဆဲးပှၤပှၤခံယဲၢ်ဘၣ်ဒီး, တၢ်ဘျုးအိၣ်ဆူၣ်အိၣ်ချ့နီၤ, မ့ၢ်မ့ၢ် တၢ်ဘျုးတၢ်ဘျုး အိၣ်ဆူၣ်အိၣ်ချ့ အဝဲဒုး, အဝဲအီၣ်ဘၣ်ကိးမ့ၤဝံၤနီၤ အဝဲကဘၣ်လဲၤဘၣ်က့ၤဒံးနီၤ ခဲအံၤတၢ်ခံးဒိၣ်ဒီးမၤသးကျဲဃီဒီး, တဟဲညီနုၢ်ဝဲအါယိာ်ဘၣ်နီၤ, ဒီးတၢ်ခံးလီၤဟဲညီနုၢ်ဘျီ, ဘၣ်ဘျီဒီးဘၣ်ယိၣ်အိၣ်ယဲ, ဒ်သိးလၢကတဲလဲၣ်, အဲၣ်ဒိးပှၤညီညီနုၢ်ယမ့ၢ်ကျဲက့ၣ်အါမးနီၤ, အဃိတၢ်န့ၣ်ဒီး အဝဲဒၣ်အီၣ်ဝံၤအီဝံၤဒၣ်နီၤ. Action. အဝဲဒၣ်တကိးသ့ၣ်နီၤ, အဝဲဒၣ်ပကတဲလဲၣ် ဖိဒိၣ်ခွါဂၤဒီး အလဲၤဒိၣ်ထီၣ်လၢန့ၣ်မး အတဲပှၤကညီဒုးတကီဘၣ်ဘၣ်နီၤ. Smile. You speak English, speak Karen. Yeah, I suppose so. Where your name? Where's your name? Miss No. Speak louder. My name is Ki. Okay, yes. Nice to meet you. Well, come to Kobla with our place. You are lost again. ကွၢ်လၢနတဲဘၣ်. အဝဲ ကိးလၤဝါကစၢၢ်လၢ ကိးလၤဝါလၢအမဲရကၤတဘၣ်ဒီးလၢၤဘၣ်. ယကတဲ, ယကတဲ. Okay. Come to Topla Day. I have you price. You the longer crazy profit. Yeah. The salon be on began story with the loan. We exchange we have a personal we have. Yeah. Oh, okay, okay. The camera personal we have, okay. With a Thailand, be careful us home. Yeah. Okay. အဝဲယဲၢ်မမဒုး Okay နီၤ ကဲပကွၢ်သ့ယါသိး Okay. Say something, bro. What do you do? Ah, okay. Yeah. I got a lot of experience. နမၤသံကွၢ်ဒၣ်မး နမၤသံကွၢ်ဒၣ်. How was it? How was it for you being, like, born here? Like, were you born here? The grandpa has small where the long way at Crane's Campus. The year January hundred. Okay, သံကွၢ်ဂၤဖျၢၣ်ဒီး. Like, in your childhood, like, what trauma did you go, like, what did you went through? Okay. The your girlfriend spend around a Christmas happy you fresh card with me. အဝဲကိးထံတသ့ဘၣ်. တဖျၢၣ်ဒီး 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 တဖျၢၣ်ဒီး. He's a hunter. Ask about hunting. Hunting. What would you hunt? The hunt retention. Keep going. So, like, did you have a dream when you was young, or like, did you want to start a whole family, or like, did you have like a dream? Oh yes, a home base, a home base price pin. This stone could have a winning the long way became the soaking up a folk with the stained cloth. Okay, another one. Another question. Favorite animal to hunt? What's your favorite animal to hunt? Yes, at the corner first, you went at the Lincoln Harbor. Did the lion, the people of Bogo Foam. Okay. Thank you very much. Last question. What is your favorite color? Welcome at Fantasy. Favorite color? The same from every welcome revenge to line the brightest. Okay? Okay. That's the last question. Favorite question, the last question. Do you like fish paste? Yes. 'Cause, you know, it's regular for Karen people to eat with fish paste, and I wonder how, like, did you eat, like, Yes. fish paste for your whole life, fish paste? Yes, they going for the swamp, the swamp camp brew, the Drake Paris, the close pin on the lump. We say the track out. Okay, thank you very much. Thank you, thank you. Okay, okay. Thank you. Okay. See you next time. Okay. နီၤ ဒီပုၢ်ဝဲၢ်သ့ၣ်နီၤ, ကတဲက့ၤမး သးခုဖးဒိၣ်ဖးထီနီၤ, ဒ်သိးလၢအဝဲဒၣ်ပဒီပုၢ်ဝဲၢ်ဖိဒိၣ်ကၢ်လံၤနီၤ အအိၣ်လၢထံကီၢ်ဆၢနီၤ ဟဲအိၣ်ဘၣ်ဒီး ပတူၢ်လိာ်သ့ၣ်ဝဲလၢအဝဲဒၣ် တၢ်အီၣ်ဝံၣ်အီၣ်ဆၢဒုတအိၣ်ဘၣ်မး, တၢ်အိၣ်ကစၢ်သးဒုး ပှၤဖဲကအိၣ်နီၤ, အဝဲဒၣ် တၢ်အိၣ်မူကတိၤအံၤတၢ်ကိးယဲၢ်နီၤ, စီၤနီၤပြိလဲၤလိဒံးလဲၣ်န့ၣ်နီၤ, အဝဲဒၣ်တဲ သးခုဒိၣ်မးနီၤ, နသ့ၣ်ဒီပုၢ်ဒီဝဲၢ်လၢမ့ၢ်အဲၣ်ဒိးဟးက့ၤဟးဒီးဟးက့ၤဟးသ့နီၤ လၢပအိၣ်နီၤ, အဝဲဃိဒီးတတဲဆိဘၣ်ယၤနီတဘျီဒီး တၢ်ခံသၢပၢၢ်ထီၣ်အိၣ်ဒီးယသးခုအပၢၢ်ထီၣ်ဒံးဘၣ်, သနာ်က့န့ၣ် ဘၣ်ဘျီန့ၣ် ဘၣ်ဂၤတဲဝဲကဟဲအိၣ်ယၤ ပၢၢ်ထီၣ် ပနၢ်ပၢၢ် ဒီးအဝဲဒၣ်ကတဲက့ၤမး ဒီပုၢ်ဒီဝဲၢ်ကိးဒံဂီၤန့ၣ် ကွၢ်တၢ်မူခရဲမူလီၤ အဲၣ်နီၤ စံးဘျုးသုတလၢကၠီဘၣ်နီၤ, မ်သုကအိၣ်ဆူၣ်အိၣ်ချ့လၢဟံၣ်ဖိဃီဖိကိးဒံကိးဂၤနီၤ, ဒီးယွၤကဆိၣ်ဂ့ၤဘၣ်လၢသုဟံၣ်ဖိဃီဖိကိးဒံကိး မ့ၢ်တၢ်စံးဘျုးသုလံစီၤဒီဖျၢၣ်လီၤ, bye.